ပှၤမံၤအိၣ်သၣ်အိၣ်န့ၣ် နမၤဒ်န့ၣ်တန့ၢ်ဘၣ်, နမၤဝံၤတၢ်မံၤနာ်က့တန့ၢ်ဘၣ်မ့ၢ်နီၤ. မိၢ်ပှၤကွၢ်တၢ်ဖိသ့ၣ်ကိးဂၤဒဲး အကကတၢၢ်ခါအံၤမ့ၢ်, တုၤလၢဒ်သိးမ့ၢ်သ့ၣ်ညါတၢ်မ့ၢ်တၢ်တီလီၤ အဝဲကဖျါထီၣ်ဟီ, ကပကထံၣ်လိာ်သးဝဲအံၤ ဘၣ်ဒီးအလီၢ်ခံကတၢၢ်လီၤဒ်န့ၣ် နထံၣ်အဘျီအမိၢ်တဲအီၤလၢဟးတဲကြီတၢ်ဒ်န့ၣ်မ့ၢ်, တမ့ၢ်လၢအတဲအမိၢ်တဂၤအံၤ ပှၤဃၣ်ဃၢၤနာ်က့ အဝဲတဲဝဲက့ၤဒ်န့ၣ် အဝဲန့ၣ်တမ့ၢ်ဘၣ်မ့ၢ်နီၤ, မ့ၢ်ဘၣ်ဃးဒီးလၢ အဝဲစကဲးတကျၢၢ်မနုၤဂၤတခါန့ၣ် တမ့ၢ်ဘၣ်မ့ၢ်နီၤ. ပှၤ တၢ်ပတထံၣ်ဘၣ်, ပလဲၤလီၤပတထံၣ်လၢၤဘၣ်မ့ၢ်နီၤ, ပလဲၤန့ၣ်ပှၤလဲၤကၠီၤလၢတၢ်ဆါဟံၣ်လံမ့ၢ်, အဲၣ်ဒိးတဲဒ်န့ၣ်မ့ၢ်နီၤ. လီၤစ့ဖီလဲၤန့ၣ်မ့ၢ်, အဝဲဒ့ဖိအဲၣ်စ့မူန့ၣ် ပှၤလဲၤကၠီၤလၢတၢ်ဆါဟံၣ်လံ, ပလဲၤကိးက့ၤအကလၤတၢ်လီၤမ့ၢ်, ဒ်န့ၣ်နထံၣ်ဧါ. အဃိသတးန့ၣ် ပှၤတနီၤနီၤန့ၣ် အဲၣ်ဒိးသ့ၣ်ညါတၢ်မ့ၢ်ဧါ, ဘျီဒုးအကဲဝဲဒၣ် ဖဲပလဲၤန့ၣ်မ့ၢ်ဧါ, အဝဲပှၤထိၣ်လဲၤမၤဝံၤလံ, ပှၤထိၣ်လဲၤမၤ အသုအဟံၣ်ဖိဃီဖိထိၣ်လဲၤမၤဝံၤလံဘျီဒုး ပမၤတဘၣ်ဘၣ်မ့ၢ်, ဒ်န့ၣ်နထံၣ်ဧါ. အဝဲအဒ့မုၣ်နာ်က့တကျၢၤက့ၤဘၣ်မ့ၢ်နီၤ, တဲပှၤကျိာ်ဒီးတဘၣ်ဘၣ်, တၢ်ကီတၢ်ခဲအိၣ်မ့ၢ်, အဃိသတးန့ၣ် အဲၣ်ဒိးတဲလၢဒ်သိး ဒ်လဲၣ်ဂ့ၤဒ်လဲၣ်ဂ့ၤ တၢ်ခဲလၢာ်ခဲဆ့ဒုးနီၤ, ပမ့မ့ၢ်တၢ်တမံၤဃီ ပပှၤကညီဖိဒုး ပကဂဲၤဆၢထၢၣ် လၢတၢ်သူၣ်တဖျၢၣ်ဃီသးတဖျၢၣ်ဃီန့ၣ် ယဆိကမိၣ်န့ၣ် ပှၤကိးဂၤဒဲးကအိၣ်လီၤမ့ၢ်နီၤ. တမ့ၢ်လၢပသူၣ်ထီၣ်သးဟ့ပှၤညီဘၣ်နီၤ. အဲၣ်စ့မူအမိၢ်သ့ၣ်န့ၣ် တဲဝဲလၢ သး ပကတဲယလဲၣ် တအဲၣ်ဒိးလၢဒ်သိးသူၣ်ထီၣ်သးဟ့ဘၣ်နီၤ, ကဲပှၤကညီလၢယိယိဖိနီၤ, သူၣ်ဂ့ၤသးဝါဘၣ်ဆၣ်သနာ်က့န့ၣ် အဲၣ်ဒိးသ့ၣ်ညါတၢ်မ့ၢ်တၢ်တီနီၤ. ခဲခဲန့ၣ် ပှၤကိးဂၤဒဲးအဲၣ်ဒိးသ့ၣ်ညါတၢ်မ့ၢ်တၢ်တီနီၤ, ပကတဲဒ်လဲၣ်, တမ့ၢ်လၢပကသူၣ်က့ၣ်သးကါအသုဘၣ်နီၤ, ပမ့ၢ်သ့ၣ်ညါတၢ်မ့ၢ်တၢ်တီဘျီန့ၣ်ဝံၤလီၤ. အမိၢ်အပၢ်နာ်က့န့ၣ် တအဲၣ်ဒိးမၤနီတမံၤဘၣ်. နာ်က့သ့ၣ်ဂ့ၤန့ၣ် အဲၣ်ဒိးသ့ၣ်ညါတၢ်မ့ၢ်တၢ်တီဒ်န့ၣ်မ့ၢ်နီၤ. အခီပညီခဲခဲနာ်က့ တၢ်လၢပှၤတဲပၠးအသုမနုၤမတၤလၢအသုကစၢ်နၢ်ဟူဘၣ်နာ်က့မ့ၢ် နာ်က့ တၢ်အိၣ်ဖျါထီၣ်အသးလၢဒ်သိးဒီးပထံၣ်ပကွၢ်လၢတၢ်ချၢန့ၣ် အတလီၤဂာ်ဘၣ်မ့ၢ်နီၤ, အတလီၤနၤဘၣ်, အဲၣ်ဒိးတဲဒ်န့ၣ်မ့ၢ်နီၤ. ဘၣ်မနုၤအဃိသတးလဲၣ်န့ၣ် ဒ်သိးအဝဲဒၣ် နီၢ်လါစ့ဖီသ့ၣ်လဲၤထံၣ်အီၤဒုးတၢ် ပလဲၤထံၣ်အီၤဒုး ပှၤထၢက့ၤအကၠိၣ်သဲးမနုၤသဲးလၢလံ, အကၠိၣ်န့ၣ် လဲၤလၢတၢ်ဆါဟံၣ်လံ, လဲၤတုၤလၢတၢ်ဆါဟံၣ်လံ လၢဂီၤခီမး ပလဲၤထီၣ်ကဒါ, ပတုၤလီၤဒီးလၢမုၢ်ဟါလီၤမး ပှၤအဝဲဒၣ် ဘၣ်ဃးဒီးလၢအဝဲသ့ၣ်တၢ်ဘူၣ်တၢ်ဘါတကပၤ ခရံာ်မ့ၢ်ဧါ ခရံာ်စၢၣ်နီၤ, ပှၤအဝဲခရံာ်ဖိသ့ၣ်တဖၣ် သရၣ်သ့ၣ်တဖၣ်န့ၣ် အဝဲလဲၤကိးန့ၢ်က့ၤအဝံ လဲၤဘါန့ၢ်အယွၤလၢအဝဲ အဝဲအသံဘျီၣ်လၢ ခါပူၤန့ၣ်မ့ၢ်နီၤ, အသံဒုး ပှၤတဲအသံလၢတၢ်ဟးလီၢ်ပူၤမ့ၢ် ဒ်န့ၣ်နထံၣ်ဧါနီၤ. ဘျီဒုးအကဲဝဲပလဲၤကိးန့ၢ်ဝံကလးဘျီဒုး ပလဲၤထံၣ်ဒုး ပအဲၣ်ဒိးတဲတီတီဒ်သိးဒီး ပှၤတ့ထီၣ်တၢ်ဒ်န့ၣ် နသုထံၣ်ဧါ, ဖဲအဝံၤလီၢ်ခံပှၤ နသုကထံၣ်လီၤ ပှၤတ့ထီၣ်တၢ်ဟးလီၢ် အဝဲပထံၣ်ဒ်ကစၢ်သိးတၢ်ဂီၤဖျါထီၣ်သးန့ၣ်လီၤ. ပထံၣ်န့ၣ် မ့မ့ၢ်လၢအမိၢ်ပှၢ်န့ၣ် ပတထံၣ်ဘၣ်မ့ၢ်အခါန့ၣ် နာ်က့ဟဲက့ၤတုၤလၢပှၤအိးထီၣ်ကွၢ်မး ပှၤဒိတၢ်ဂီၤဘျီ ပှၤတ့ထီၣ်မး ပထံၣ်က့ၤကစၢ်န့ၣ်မ့ၢ်နီၤ. အဲၣ်ဒိးတဲကစၢ်န့ၣ် အဃိသတးန့ၣ် ယအဲၣ်ဒိးတဲလၢ ပကတဲယၤလဲၣ် နီၢ်လါစ့ဖီသ့ၣ် ဟဲက့ၤလီၤဘျီဒုး န့ၣ် ပဟဲက့ၤဒီး ပှၤတဲအိၣ်ဒီးအဖိသၣ်မုၣ်ဒီး ပတထံၣ်အဖိသၣ်မုၣ်နီတထံၣ်ဘၣ်န့ၣ် ပလဲၤန့ၣ်ပတထံၣ်လၢၤဘၣ်. တၢ်မ့ၢ်အီၤဒုးပှၤတဲ အဟဲတၢ်မ့ၢ်အဟးလံဒ်န့ၣ် နထံၣ်ဧါ ဖဲပလဲၤန့ၣ် ဘျီပှၤသံကွၢ်အီၤတၢ်ဘျီ အဟးထီၣ်က့ၤဘျီလီၤမၢ်ပ့ၤ ဖဲန့ၣ်ပတထံၣ်အီၤနီတထံၣ်လၢၤဘၣ်. တုၤလၢပလဲၤဟံးန့ၢ်ဒ့ဖိ နာ်က့သ့ၣ်ဂ့ၤန့ၣ် ပတထံၣ်အီၤဘၣ်. ပက့ၤလီၤဆှၢဒ့ဖိ တုၤလၢ အန့ၣ်ပတထံၣ်အီၤဘၣ်. တုၤလၢပှၤကပာ်လီၤတနံၤန့ၣ်မး ပထံၣ်အီၤမ့ၢ်ဒ်န့ၣ် အဃိသတးန့ၣ် အကဲဝဲဒၣ် ပဝဲဒၣ်နာ်က့ ပတၢ်သံကွၢ်အိၣ်က့ၤမ့ၢ်နီၤ, ပတၢ်သံကွၢ်အိၣ်မးမးလီၤ, ပစးလီၤသးနီၤ, ပစးလီၤသးမးမးလီၤ, ဘၣ်လဲၣ်ဘၣ်လဲၣ်နီၤ, အကဲဝဲဒၣ် တၢ်လၢပှၤဒီတၢ်အဲၣ်တီန့ၣ် ပှၤတအိၣ်ဘူးလိာ်သးယၤ, ခီပညီ ခီပညီဒ်သိး အကမၢကမၣ်ဘၣ်ပှၤက့ၤမ့ၢ်ဒ်န့ၣ်မ့ၢ်နီၤ, အဲၣ်ဒိးတဲဒ်န့ၣ်မ့ၢ်နီၤ. အိၣ်အဒ့မုၣ်တဂၤလီၤမ့ၢ်နီၤ, အဒ့မုၣ်တဂၤလီၤ လၢဒ်သိးဒီးပကတဲဒ်လဲၣ်, အဝဲ တၢ်လၢပှၤသးသမူတအိၣ်လၢၤဘၣ်န့ၣ် နကဘၣ်လဲၤဟံးန့ၢ် အဝဲဒၣ် အဝဲအလံာ်အလဲၢ် မနုၤမတၤန့ၣ် အဒ့မုၣ်တဂၤလီၤလဲၤမ့ၢ်နီၤ, န့ၣ် လဲၤဘျီဒုး အဝဲပလဲၤအိၣ်ခိးအီၤဘျီဒုး တၢ်မ့ၢ်ဟီဒုးယၤ ပှၤကညီလၢအဝဲဒၣ် လဲၤဂုာ်အီၤန့ၣ် အကဲဝဲဒၣ် ပှၤကညီလၢအလဲၤ စစ်ဆေးဝဲဒၣ် တၢ်သ့ၣ်တဖၣ်န့ၣ် အကဲဝဲဒၣ် ကယ်ဆယ်ရေးအဖွဲ့ န့ၣ် လဲၤ အခီပညီဒ်သိးဒီးပှၤလဲၤဘျီဒုး ပှၤမၤစၢၤအီၤလၢဘၣ်လဲၤထုးထီၣ်အကၠီလံာ်ကၢ်န့ၣ်ကၢ်န့ၣ် ဘျီဒုး လဲၤဟံးန့ၢ်အကၠီလၢတၢ်ဆါဟံၣ်န့ၣ် ဝဲပလဲက့ၤမ့ၢ်နီၤ. ပလဲက့ၤနာ်က့သ့ၣ်ဂ့ၤန့ၣ် အကဲဝဲဒၣ် အကဲဝဲလၢကက့ၤတထံၣ်န့ၣ်လီၤ. အဝဲဒၣ်ဟုပှၤထုးထီၣ်ဘျီပှၤဒုးကွၢ်မ့ၢ်နီၤ. ပှၤဒုးကွၢ်ဘျီဒုး ပှၤပာ်လီၤလၢကၠီမနုၤလီၤ ပှၤက့ၤဆၢလၢ အကဲ လဲၣ် ပှၤက့ၤဆၢလၢ အဝဲမဲၢ်ဆီးန့ၣ်နီၤ. ဘျီဒီးပဟဲက့ၤလီၤက့ၤန့ၣ် န့ၣ်မ့ၢ် ယဲဒၣ်ယတၢ်အိၣ်မူပူၤသ့ၣ် ယတလဲၤခီဖျိဘၣ်ကန့ၣ်နီတဘျီက့ၤဘၣ်မ့ၢ်နီၤ. ကဲဝဲဒၣ် တၢ်မ့ၢ်ဟီဒုး အဝဲဒ်သိးဒီးအကးနသးယ့ၢ် ဘၣ်မနုၤဃိသးလဲၣ်န့ၣ် မ့ၢ်တဲတီတီန့ၣ်တၢ် ခီပညီဒ်သိးဒီး ဒ့မုၣ်သ့ၣ်န့ၣ် တစိၤပူၤဘၣ်နီတဘျီဘၣ်မ့ၢ်နီၤ. ကတူၢ်ကလာ် အဝဲကဲထီၣ်သးကန့ၣ်န့ၣ် ဘျီဒီးပှၤကညီလၢဒ်သိးပကတဲယၤလဲၣ် အသုအိၣ်ဒၣ်ခုၣ်ယုၢ်ကန့ၣ်န့ၣ် တုၤလၢ ခီပညီဒ်သိးပှၤအါဂၤတဲဘျီတၢ်ဆိကမိၣ်ဟဲထီၣ်မ့ၢ်နီၤ. ဘျီဒုး ပာ်သူၣ်ပာ်သးက့ၤကန့ၣ်သ့ၣ်အိၣ်က့ၤမ့ၢ်နီၤ. ကန့ၣ်ဘျီဒုးဒီး ခီပညီဒ်သိးဒီး ပှၤအါဂၤတဲဘျီ တၢ်ဆိကမိၣ်န့ၣ်ဟဲထီၣ်ယံၤလီၤမ့ၢ်. ကဲဝဲ ကနဲယၤမးယလဲၤထံၣ်မး ပအဲၣ်ဒိးနာ်ဒုး ပအဲၣ်ဒိးနာ်လီၤမ့ၢ်နီၤ. နာ်က့နလဲၤကွၢ်တၢ်ခါန့ၣ် အတလီၤနာ်က့ၤဘၣ်မ့ၢ် တၢ်န့ၣ်မ့ၢ်ထံၣ်ဧါ. တၢ်မ့ၢ်ဝဲပထံၣ်လၢ ခါလဲၣ် မနုၤလဲၣ်ကန့ၣ်လီၤ ပတထံၣ်တၢ်နီတမံၤလၢၤဘၣ်. နာ်က့ပှၤတ့ထီၣ် ပှၤဒိဝဲတၢ်ခီၣ်ထံးခါန့ၣ်အိၣ်ဒီး အဝဲတၢ်မံလီၢ်တခါန့ၣ်သုထံၣ်မ့ၢ်ဧါ. အဝဲပှၤတ့ထီၣ်အိၣ်မ့ၢ် တၢ်ဒ်န့ၣ်ဟီဒုး အကဲဝဲဒၣ် ဖဲပှၤတ့ထီၣ်တၢ်ဂီၤတခါန့ၣ်ဟီဒုး အကစၢ်တအိၣ်လီၤမ့ၢ် ဖဲပလဲၤတနံၤန့ၣ် ပှၤဒိတ့ထီၣ်ဝဲအိၣ်မ့ၢ် ယဲဒၣ်ယတဒိဘၣ်တၢ်နီတမံၤမံၤဘၣ်နီၤ. အကဲဝဲဒၣ် ဘၣ်လဲၣ်အသု ခါကစၢ်န့ၣ် အသုတဲဝဲလၢ တၢ်ခဲလၢာ်န့ၣ် အကဲဝဲဒၣ်ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ဟံးန့ၢ်ဝဲဝံၤလၢာ်လံမ့ၢ်. အခီပညီသုမ့ၢ်ဘၣ်သးသ့ၣ်ညါလဲၣ် သုဘၣ်လဲၤစးလၢပှၤဘၣ်မူဘၣ်ဒါလီၤမ့ၢ်. အသုတဲဝဲန့ၣ်အဃိသတးန့ၣ် ပဝဲဒၣ်နာ်က့န့ၣ် အဲၣ်ဒိးတဲတီလၢအကတၢ်ထီဘၣ်ပသးအံၤမ့ၢ် မ့ၢ်တဲတီန့ၣ် ပှၤကညီတဂၤတၢ်အိၣ်မူဒုး ပမ့ၢ်တဲတီဒုး ဟံၣ်ဖိဃီဖိသဲး ပှၤကညီလၢခိၣ်ဃၢၤသဲးန့ၣ် တမူတကိးသဲးန့ၣ် သ့ၣ်ညါကတၢၢ်လီၤမ့ၢ်နီၤ. န့ၣ် ဝဲဒၣ်ဒုးဒ်သိး ပကဲပှၤကညီ မၤတၢ်ဃံလၤဖိဒ်သိးဒီး ပှၤသူၣ်ဂံၢ်သးဆၢတၢ်တကပၤအီၤဒုး ပကဲဝဲဒၣ် ပှၤအဝဲ ပကတဲဒ်လဲၣ် အနုပညာ မောင်နှမ ဒ်န့ၣ်မ့ၢ်နီၤ. အဃိသတးန့ၣ် တဂၤလၢတၢ်သ့အိၣ်ဒီးပှၤဒီး ပဂုာ်ကျဲးစၢးနီၤ. အဃိသတးန့ၣ် ပှၤဟဲသံကွၢ်ဒီဒူၣ် ပှၤဘၣ်သးသ့ၣ်ညါမ့ၢ်နီၤ. နသုလဲၤထီၣ်တုၤလၢန့ၣ်လံ နသုတသ့ၣ်ညါတၢ်နီတမံၤဘၣ် တသ့ဘၣ်ဒ်န့ၣ်မ့ၢ်နီၤ. ခီပညီဒ်သိးဒီး အဲၣ်ဒိးတဲတီန့ၣ်မ့ၢ်နီၤ အကဲဝဲ အတအိၣ်လၢၤဘၣ်န့ၣ် အတအိၣ်လၢၤဘၣ်န့ၣ် လၢ အဝဲဒၣ် အဒိအတအိၣ်လၢၤဘၣ် တၢ်တနံၤညါအံၤဟါလီၤခီမ့ၢ်ဧါ. လၢမုၢ်နၤခီမးပသ့ၣ်ညါဒီး လၢမုၢ်ဝါထီၣ်မးန့ၣ် အကဲဝဲဒၣ်မုၢ်ဝါထီၣ်ဒီး မုၢ်ဝါထီၣ်မး ပအိၣ်လၢမဲၢ်ဆီးန့ၣ် ဟဲထီၣ်မ့ၢ်ဧါ. အိၣ်လၢမဲၢ်ဆီးဟဲထီၣ်လီၤဒုး ဟဲလီၤဟဲတုၤလီၤလၢမုၢ်နၤခီမး ပှၤလဲၤကွဲ ပှၤလဲၤဘါန့ၢ်က့ၤအတၢ်လၢ အဝဲဒၣ် အဝဲ တအိၣ်လၢၤဘၣ်လီၢ်န့ၣ်မ့ၢ် အသံလီၢ်န့ၣ်မ့ၢ်နီၤ. အသံန့ၣ်ကဲဝဲတခါ camera ဒီးတအိၣ်ဘၣ် ဒ်သိးနီၢ်လါစ့ဖီလဲၤထံၣ်န့ၣ်မ့ၢ် လၢနီၢ်လါစ့ဖီ နီၢ်ကစၢ်ဒၣ်ဝဲ အကဲဝဲဒၣ် အဝဲတၢ်ခွဲးတၢ်ယာ်န့ၣ်မ့ၢ်နီၤ အကဲဝဲဒၣ် ပလဲၤဘျီဒုး အဝဲ camera ဒီးတအိၣ်ဘၣ် အကဲဝဲတၢတဖျၢၣ် အကဲဝဲတၢသီ မ့ၢ်လီၤန့ၣ် တၢတဖျၢၣ်န့ၣ်တၢသီမ့ၢ်ယၤ အိၣ်ကနဲ အဝဲ ပှၤယိၤဖိသ့ၣ်တအိၣ်ဘၣ်မ့ၢ် တၢတဖျၢၣ်န့ၣ်တၢသီမ့ၢ်နီၤ ကဲဝဲဒၣ်အိၣ်ကနဲပှၤကီၢ်ပယီၤဖိလီၤ န့ၣ်မ့ၢ် အဲၣ်ဒိးတဲလၢ န့ၣ်မ့ၢ် န့ၣ် ဘျီတၢသီယံာ်န့ၣ် ပှၤကွၢ်ထွဲတၢ်တဂၤန့ၣ်ဟီဒုး ပှၤကွၢ်ထွဲတၢ်တဂၤန့ၣ်ဟီဒုး အကဲဝဲဒၣ် တမ့ၢ်ယိၤက့ဘၣ်မ့ၢ်နီၤ အဃိသတးန့ၣ် ပလဲၤဘျီ နာ်က့လၢတၢ်ခိၣ်တၢ်ဃၢၤကျဲပူၤကျဲကပၤဒုး camera ဒုးကအိၣ်အသးနီၤ ပဆိကမိၣ် အကအိၣ်အတၢ်မ့ၢ်သးလၢ အန့ၣ်အကဲဝဲတၢသီယါန့ၣ် ပှၤတတ့ထီၣ်ဘၣ်မနုၤဘၣ်ဒံးဘၣ်န့ၣ်အသး ဘျီပလဲၤထံၣ်ယါန့ၣ်ဘျီ ပဟဲက့ၤလီၤဂီၤခီထီၣ်လီၤ ပလဲၤအိၣ်က့ၤအီၤလၢတၢ်ဆါဟံၣ် ပလဲၤထံၣ်ကစၢ် ခီပညီဒ်သိးဒီးတၢ် ပလဲၤဒၣ်န့ၣ် အနီၢ်ကၠးလံမ့ၢ် ယါန့ၣ်နထံၣ်ဧါနီၤ အနီၢ်ကီၢ်န့ၣ် ပှၤကညီလၢအိၣ်ဒီးအီၤတဂၤန့ၣ် ပှၤကညီလၢအိၣ်ဒီးအတဂၤန့ၣ် အကဲထီၣ်သးဒ်လဲၣ်ဒီး ပတဲဝံၤဧါ မ့တမ့ၢ်ဧါ အဒိမ့ၢ်နီၤ ပကဲထီၣ်ပှၤကညီတဂၤဒီး တၢ်ကဲထီၣ်သးခါဒုးပဒိ ဘျီပဆၢန့ၢ်ပှၤပုၢ်ဧါ ပှၤဝဲၢ်ဧါ ပှၤမိၢ်ဧါ ပှၤပၢ် ပတဲယၤနီၤ ခီပညီန့ၣ် ဆဲးကျိးပှၤကညီလၢတက့ၤတန့ၢ်ဘၣ်ဒီး တမ့ၢ်ဘၣ်မ့ၢ်နီၤ ယတၢ်ထံၣ်န့ၣ်မ့ၢ်နီၤ မ့မ့ၢ်ယတၢ်ထံၣ်တဂၤန့ၣ်မ့ၢ်နီၤ ယနီၢ်ကစၢ်တၢ်ခွဲးတၢ်ယာ်ယလၢယထံၣ်န့ၣ်မ့ၢ်နီၤ အဒိမ့ၢ်ဧါ မ့ၢ်ကဲထီၣ်သးဒုး အံၤဘၣ်မၤဒ်လဲၣ်နီၤ ပဒိတၢ်ဂီၤမ့ၢ်ဧါ ဒ်သိးဒီးပှၤတထံၣ်ကမၣ်ပှၤတဂ့ၤအဂီၢ်န့ၣ်မ့ၢ်နီၤ မ့ၢ်ဧါ စးထီၣ်လၢပတကျီကျဲမ့ၢ်ဂ့ၤ ပကမၤမနုၤလဲၣ်မ့ၢ်ဂ့ၤ ပကလဲၤထုးထီၣ်န့ၢ်အီၤမ့ၢ်ဂ့ၤဒုး ယဆိကမိၣ်ဒုး ပဒိပာ်ကဘၣ်အိၣ်ဝဲယၤ ဘၣ်မနုၤဃိသးလဲၣ် ပနီၢ်ကစၢ်တၢ်ပူၤဖျဲးမ့ၢ်မ့ၢ်ဧါ မ့မ့ၢ်ယၤတဂၤန့ၣ် ယတၢ်ဆိကမိၣ်န့ၣ် ယကန့ၣ်မ့ၢ်နီၤ ပနီၢ်ကစၢ်တၢ်ပူၤဖျဲးမ့ၢ် ကဲဝဲဒၣ်ဒ်သိး ပသ့ၣ်ညါမ့ၢ်ဧါ ဒီးတၢ်အဲၣ်တၢ်ကွံမ့ၢ်ဂ့ၤ မနုၤမတၤမ့ၢ်ဂ့ၤမ့ၢ် အဒိမ့ၢ်နီၤ ပကဒိဝဲက့ၤနီၤ ပကကိးပှၤမိၢ်ဖိဘျီ ပကကိးဝဲဒၣ်ပှၤဟံၣ်ဖိဃီဖိဖိ မ့တမ့ၢ်ဘၣ်တမူတကိးဖိ ဒ်သိးဒီးပှၤကသ့ၣ်ညါထွဲ ဒ်န့ၣ်မ့ၢ် တၢ်န့ၣ် နသုဆိကမိၣ်ယၤ မ့မ့ၢ်ပှၤကညီတဂၤန့ၣ် အါတက့ၢ်ပှၤကဆိကမိၣ်ဒ်န့ၣ်လီၤမ့ၢ် မ့ၢ်ယၤ ပှၤမၤတၢ်တဘၣ်နီတမံၤဘၣ်လီၤ နကအိၣ်ဃဲ နမၤတၢ်တဘၣ်နီတမံၤအလီၢ်ဒီး နကစ့က့ၤလ့က့ၤဝံၤမး နတတဲတၢ်နီတမံၤလၢၤဘၣ်ဘျီ အတဘၣ်လၢၤက့ၤဘၣ်မ့ၢ် ဘၣ်မနုၤအဃိသးလဲၣ် တမ့ၢ်ပှၤကညီလၢအမံၤဆံးဆံးဘၣ်န့ၣ် ဖးဒိၣ်ယံၤအဃိသးန့ၣ် မ့မ့ၢ်ပှၤကညီတနီၤနီၤဒုး မ့ၢ်ယၤနၢ်ဂ့ၤယၤဂ့ၤဒုး အိၣ်ပှၤတၢ်ဖိဒီးအိၣ်နစုပူၤလိၤဒီး မ့ၢ်ယၤ ဖိဘဲလၢာ်မးတမ့ၢ် မ့ၢ်ယၤ ယဆိကမိၣ်ဒီး မ့ၢ်မၤဒ်န့ၣ်ဒုး အကဲဝဲတၢ်မ့ၢ်တၢ်တီန့ၣ် အကဖျါထီၣ် အကဆှဲကပျီလီၤမ့ၢ်ဒ်န့ၣ်မ့ၢ်နီၤ ဒ်လဲၣ်ဂ့ၤဒ်လဲၣ်ဂ့ၤဒုး ပကဲထီၣ်ပှၤကညီဒုး တၢ်သးဆံးလီၤသးအိၣ်ဧါ မနုၤအိၣ်ဧါ ကဲထီၣ်သးဒ်လဲၣ်န့ၣ် ခီပညီကလဲၤဝဲအကျိၤအကျဲမ့ၢ်ဒ်န့ၣ် အဝဲန့ၣ်ကဲဝဲ အကဲဝဲ ယသနၢၣ်ဒၣ်ဝဲ ယနီၢ်ကစၢ်တဂၤတၢ်ထံၣ်မ့ၢ်နီၤ ဒ်န့ၣ် အခီပညီဒ်သိး ပလဲၤအိၣ်တနံၤန့ၣ်သ့ၣ် တၢ်မ့ၢ်ဟီဒုး ပဘၣ်သး နီၢ်ကီၢ်န့ၣ် ယၤန့ၣ် ယ live စိၤဆူၣ်မး ပှၤသ့ၣ်ညါကတၢၢ်လီၤ. နဘၣ်ခီပညီဒ်သိး တမ့ၢ်ပတၢ်ခွဲးတၢ်ယာ်ဘၣ်ဘျီဒုး ကဲဝဲတၢ်လၢထံကီၢ်တဘ့ၣ်ဒီးတဘ့ၣ်န့ၣ် အိၣ်ဒီး အကဲဝဲတၢ်သိၣ်တၢ်သီမ့ၢ်နီၤ. အဃိသတးန့ၣ် ပမ့ၢ် ယၤယမ့ၢ် live နာ်က့ ယ live လၢယနီၢ်ကစၢ်တၢ်ခွဲးတၢ်ယာ်လီၤမ့ၢ်ဧါ. နသုကထံၣ်လီၤ ပှၤမ့ၢ်ဘၣ်ဃးဒီးပှၤဂုၤဂၤ တၢ်ဖံးတၢ်မၤလၢတကၠီၤမုၢ်ဒုဘၣ်န့ၣ် ယတဟး live ကျီဘၣ်ဘျီ ယတဟးဝၢ်လီၤကျီဘၣ် ကၠီၤမုၢ်ဒုပူၤစ့ၢ်ဘၣ်နီၤ. တၢ်ခဲလၢာ်န့ၣ် အကဲဝဲအိၣ်ဒီးတၢ်သိၣ်တၢ်သီမ့ၢ်နီၤ. အိၣ်ထံလီၢ်ကီၢ်ပူၤတဘ့ၣ်ဂ့ၤဘ့ၣ်န့ၣ် တၢ်သိၣ်တၢ်သီအိၣ်မ့ၢ်နီၤ. ဒ်န့ၣ်မ့ၢ်နီၤ. အဃိသတးန့ၣ် စပီဒီးတဲလၢ တမံၤဂ့ၤတမံၤဂ့ၤန့ၣ် အကဲဝဲဒၣ် အကဲဝဲဒ်သိးဒီး တၢ်မ့ၢ်တၢ်တီန့ၣ် အတလီၤမၢ်ဘၣ်နီၤ. ဘၣ်လဲၣ် တၢ်လၢ စပီသ့ၣ်နၢ်ဟူနီၤ အကဲဝဲတၢ်လၢပှၤကဲ ပှၤ ပကတဲလဲၣ် ပကဲဝဲဒၣ် ပှၤခရံာ်ဖိန့ၣ် အကဲဝဲပမၤသံလိာ်သးန့ၣ် တၢ်ဒဲးဘးသီၣ်ကတၢၢ်လီၤမး. အဃိသတးန့ၣ် နာ်က့အီၤဒုး ပကဲထီၣ်ပှၤကညီန့ၣ် ပတဲတဘၣ်ဘၣ်မ့ၢ်နီၤ. အဝဲလၢ တၢ်ဘၣ်ကွၢ်ဆၢၣ်မဲာ်အဖီခိၣ်န့ၣ်နီၤ ပတဲတဘၣ်စ့ၢ်ဘၣ်. သနာ်က့န့ၣ် ယအဲၣ်ဒိးတဲလၢဒ်သိး ပလဲၤထံၣ်န့ၣ်မ့ၢ်နီၤ. အန့ၣ်အီၤဒုး တချုးလၢပလဲၤဘၣ်န့ၣ် ပတၢ်ဖံးတၢ်မၤအိၣ်ကိးဂၤဒဲးလီၤ. လၢအကဲဝဲဒၣ် နီၢ်သ့ၣ်န့ၣ် က့ၤလီၤတုၤဘျီန့ၣ် အက့ၤလီၤဂ့ၤလၢအမံၤပိာ်ပှဲၤနီၤ. မ့ၢ်လၢ အဝဲကၠီသးစဲအီၤဒုး လဲၤလၢအကစၢ်တၢ်မၤနီၤ. ယဲဒၣ်အီၤဒုးန့ၣ် ယတၢ်မၤအီၤဒုး ယပာ်ပတုာ်ကွံာ်မ့ၢ်နီၤ. အကဲဝဲဒၣ် ဘျီဒုးဒ်သိးဒီး ပဂုာ်ကျဲးစၢး ဖဲတၢ်သ့အိၣ်ဒီးပှၤနီၤ အကဲဝဲ ပကတဲယလဲၣ် တမ့ၢ်လၢပမၤသ့လၢၤဘၣ်မ့ၢ်နီၤ. နာ်က့သ့ၣ်ဂ့ၤန့ၣ် တၢ်ကဟုကယာ်လိာ်သးမ့ၢ်နီၤ. တၢ်ကဟုကယာ်လိာ်သးနီၤ ခီပညီဒ်သိးဒီး okay နီၤ ပ အဖိခွါမုၢ်ဂၤအဖိခွါနာ်က့နီၤ ကဲဝဲဒၣ်ပှၤသးဝံၣ်တၢ်ဖိတဂၤက့နီၤ. ဘျီဒုးန့ၣ် အဝဲ လၢပပှၤကညီအကျါစ့ၢ်ကီး ကဲပှၤကညီလၢမံၤဟူသၣ်ဖျါက့နီၤ. အဃိသတးန့ၣ်ဟီဒုးန့ၣ် လီၤဂာ်ဒ်သိးဒီး ပဟ့ၣ်ဂံၢ်ဟ့ၣ်ဘါလိာ်သး ဒ်န့ၣ်မ့ၢ်နီၤ. သ့ထဲတမံၤန့ၣ်နီၤ ပပာ်ဆူၣ်သးဟ့ၣ်ဂံၢ်ဟ့ၣ်ဘါဝဲဒၣ် အမိၢ်ဒုးတမ့ၢ်လၢတၢ်အိၣ်ဆူၣ်အိၣ်ချ့ဂ့ၤဘၣ်မ့ၢ်နီၤ. အတၢ်အိၣ်ဆူၣ်အိၣ်ချ့န့ၣ် အဝဲနးဖးဒိၣ်ညါမ့ၢ်နီၤ. နာ်က့သ့ၣ်ဂ့ၤန့ၣ် မ့ၢ်ဧါ အလဲၤထံၣ်လီၤအဖိန့ၣ် အတၢ်ကတိၤတဖျၢၣ်လီၤလၢအတဲန့ၣ် ဖိခွါမိၢ်အဲၣ်နၤနီၤ, ဖိခွါမိၢ်အဲၣ်နၤနီၤ, တၢ်ကတိၤတဖျၢၣ်န့ၣ် နကွၢ်ပျဲဝဲ ပှၤကညီလၢအတၢ်ပာ်သးန့ၣ် ဖိခွါမိၢ်အဲၣ်နၤနီၤန့ၣ် အတၢ်ကတိၤန့ၣ် လီၤတဲာ်ဖဲအဖိခွါအိၣ်လီၤ. တဟးစံၣ်ဖျိးလၢပှၤဃၣ်ဃၢၤအိၣ်ဘၣ်. မ့မ့ၢ်ပှၤတနီၤနီၤဒုး ကပှံၤထီၣ်လီၤမ့ၢ်ဧါ, မတၤတဂၤမၤယဖိလဲၣ်, ဘၣ်မနုၤအဃိသတးလၢယဖိကဲထီၣ်သးဒ်အံၤလဲၣ်, အကဲဒ်လဲၣ်န့ၣ် ခီဖျိလၢအဝဲသ့ၣ်န့ၣ် ခီဖျိလၢအဝဲသ့ၣ်န့ၣ် တၢ်ပာ်သးတၢ်ပၢသးနီၤ, အဝဲသ့ၣ်န့ၣ် ခီပညီဒ်သိး ပကတဲလၢတၢ်စံးတၢ်ကတိၤအဖီခိၣ်န့ၣ် အဖျါ ဖျါဒ်လဲၣ်န့ၣ် အဖျါလၢ တၢ်လၢပကဲထီၣ်ပှၤကညီအံၤနီၤ, တၢ်မုာ်တၢ်ခုၣ်နီၤ အကဲဝဲအသုဟံၣ်ဖိဃီဖိန့ၣ် ခုၣ်ယုၢ်လီၤယၤန့ၣ်မ့ၢ်နီၤ, တကိၢ်လိာ်ကိၢ်လီၤဘၣ်ယၤန့ၣ်မ့ၢ်နီၤ, အဲၣ်ဒိးတဲ ကဲဝဲ ယၤနာ်က့သ့ၣ်ဂ့ၤန့ၣ် ယပီၢ်ထံၣ်ဘၣ်ဖဲ အန့ၣ်လီၤ, အဝဲသ့ၣ် ဒ်သိးပှၤမ့ၢ်သံကွၢ်အဝဲသ့ၣ်တၢ်ဒ် အဝဲသ့ၣ် ခီပညီ အဲၣ်ဒိးတဲလၢ ဒ်သိး အဝဲသ့ၣ်ဒုးတမ့ၢ်ပှၤတၢ်အိၣ်တၢ်ယၢၤဘၣ်မ့ၢ်နီၤ, အဲၣ်ဒိးတဲဒ်သိးသုဟံၣ်ဖိဃီဖိဒုး ခီပညီဒ်သိးဒီး အကဲဝဲဒၣ် ပကတဲလဲၣ်ဒ်သိးနီၢ်လါစ့ဖီတၢ်ထံၣ်န့ၣ်မ့ၢ် အသုသ့ၣ်ဟံၣ်ဖိဃီဖိသ့ၣ် မိၢ်ပၢ်သ့ၣ် တတဲ ပှၤမ့ၢ်ကးဒီး ခီပညီဒ်သိးဒီး တထံၣ်လၢမဲာ်ဘၣ်န့ၣ် တဲတဘၣ်ဘၣ်မ့ၢ် ပဖိဒုး ပဖိဒီးပကစၢ်ဒုး လၢပသးပူၤဒုး အိၣ်ကကလဲၣ်ဒုး ဘၣ်သးတဲဒီဒူၣ်လီၤမ့ၢ်, နာ်က့သ့ၣ်ဂ့ၤန့ၣ် အကဲဝဲဒၣ်တထံၣ်လၢမဲာ်ဘၣ်ဘျီဒုးဒီး အကစၢ်ဒီးမၤဝဲတဘၣ်က့ဘၣ်မ့ၢ်နီၤ, အကဲဝဲဒၣ် ဘျီဒုး ပှၤကညီလၢဒ်သိးဒီး ပကတဲယၤလဲၣ် ပှၤခိၣ်ပှၤဃၢၤနာ်က့သံကွၢ်အီၤမ့ၢ်, ဘျီမုၢ်ဂၤဖါတံၢ်သ့ၣ်တဖၣ်န့ၣ်ဟဲ, မုၢ်ဂၤဖါတံၢ်သ့ၣ်တဖၣ်န့ၣ် အမဲာ်သၣ်ကၠါမး ယကတဲနၤ, ဘၣ်မနုၤလဲၣ် ပှၤဖိဒိၣ်ဒီတဂၤညါ မ့ၢ်ဧါ, အဝဲသ့ၣ်န့ၣ် တူၢ်ဘၣ်လီၤ, အဝဲသ့ၣ်န့ၣ် တအဲၣ်ဒိး အန့ၣ်ဘၣ် အဲၣ်ဒိးသ့ၣ်ညါအါန့ၢ်န့ၣ်န့ၣ် အဝဲသ့ၣ်အဲၣ်ဒိးသ့ၣ်ညါတၢ်လီၤနီၤ, ယအဲၣ်ဒိးတဲသုယၤန့ၣ်, ဘျီန့ၣ် နာ်က့သ့ၣ်ဂ့ၤန့ၣ် ကဲဝဲဒၣ်တၢ်ခွဲးတၢ်ယာ်န့ၣ် ခဲလၢာ်ခဲဆ့န့ၣ် အိၣ်လၢဟံၣ်ဖိဃီဖိလီၤမ့ၢ်နီၤ, ယအဲၣ်ဒိးတဲန့ၣ်, တၢ်ဝဲဒၣ်အီၤဒုးန့ၣ် ကဲဝဲဒၣ်သ့တမံၤထဲလၢ အဝဲ ပကတဲယၤလဲၣ်, အဟံၣ်ဖိဃီဖိအဝဲသ့ၣ်မ့ၢ်ကၠီၤမုၢ်ဒုမးဒီး ပဝဲဒၣ်ပှၤတၢ်ချၢန့ၣ် ကပျးထွဲထီၣ်အခံသ့လီၤမ့ၢ်နီၤ, အဲၣ်ဒိးတဲန့ၣ်, နာ်က့လၢ ပှၤတနီၤနီၤန့ၣ် ကထံၣ်ဝဲဒၣ်အမျိုးမျိုးလီၤနီၤ, နာ်က့ယအဲၣ်ဒိးတဲလၢ ကလဲၣ်န့ၣ် မုၢ်ကအိၣ်ဝဲတနံၤန့ၣ် တၢ်မ့ၢ်တၢ်တီန့ၣ် အကဖျါထီၣ်မ့ၢ်နီၤ, န့ၣ် မုၢ်ကအိၣ်ဝဲတနံၤလၢတၢ်မ့ၢ်တၢ်တီန့ၣ် ကဖျါထီၣ်လီၤ. အဃိသတးန့ၣ် ယအဲၣ်ဒိးတဲလၢ မ့မ့ၢ်လၢအဝဲသ့ၣ်ဟံၣ်ဖိဃီဖိန့ၣ်နီၤ ဒ်သိး ပတဲဘၣ်တၢ်ဒီးအသုနီၤ ဒ်သိး ပလၢၢ်ဘၣ်အဝဲသ့ၣ်တၢ်ပာ်သးန့ၣ်မ့ၢ် နပှ့ၤတက့ၢ်မးတန့ၢ်ဘၣ်. အဝဲသ့ၣ်တၢ်ပာ်သးန့ၣ် ယအဲၣ်ဒိးတဲ အဝဲသ့ၣ်တၢ်ပာ်သးကစြီညါနီၤ ကစြီတပှၢ်တၢၢ်က့မးန့ၣ် ပှၤပှ့ၤတန့ၢ်ဘၣ်. ပှၤကညီလၢမၤတၢ်ဒဲးဘးန့ၣ်လီၤ ကထံၣ်တၢ်ဒဲးဘးကိၢ်လိာ်ကိၢ်သ့လီၤ. ယအဲၣ်ဒိးတဲဒ်န့ၣ်မ့ၢ် ပှၤကညီလၢဆိကမိၣ်ဆိကမိၣ်သီနီၤ အဝဲသ့ၣ်န့ၣ် ပှၤကညီတဂၤနီၤ လၢ ပကတဲယၤလဲၣ် ပနီၢ်ကစၢ်တၢ်ခွဲးတၢ်ယာ်အိၣ် နာ်က့ပတၢ်လၢပှဲၤတအိၣ်ဘၣ်န့ၣ် ပကဘၣ်မၤဒ်လဲၣ်နီၤ ပကဘၣ်ကၠီမုၢ်ဒုဒ်လဲၣ် နကဘၣ် တၢ်ဟ့ၣ်ကူၣ်ဟ့ၣ်ဖးမနုၤမတၤ, တၢ်သူၣ်လီၤဘှံးသးလီၤပှၢ်, တၢ်သးဘၣ်ဒိနီၤ တၢ်သးလီၤစၢ်, နဘၣ်ကွၢ်ဆၢၣ်မဲာ်တၢ်ဒီဒူၣ်ညါ ဘျီဒုး မိၢ်တဂၤ တၢ်အိၣ်ဆူၣ်အိၣ်ချ့တဂ့ၤဘၣ်ဧါ, တၢ်အိၣ်ဆူၣ်အိၣ်ချ့တဂ့ၤဘၣ်န့ၣ် တမ့ၢ်လၢတဂ့ၤဘၣ်, ယိယိတၢ်အိၣ်ဆူၣ်အိၣ်ချ့တမ့ၢ်က့ဘၣ်နီၤ နသုမ့ၢ်သ့ၣ်ညါမး နသုသးကဘၣ်ဒိမးနီၤ. တဘျီန့ၣ်မ့ၢ်နီၤ ကဲဝဲဒၣ်ဒ်သိး အကဲဝဲဒၣ် စဘီအဲၣ်ဒိးတဲလၢ တမံၤဂ့ၤတမံၤဂ့ၤန့ၣ်မ့ၢ်နီၤ အကဲဝဲဒၣ် ပဆၢမုၢ်လၢ်လၢ အကဲဝဲဒၣ် ပကတဲယၤလဲၣ်နီၤ ယဆိကမိၣ်ဒုးတၢ်တခါအံၤန့ၣ် တမ့ၢ်လၢအဝံၤတသ့ဘၣ် ဘၣ်ဆၣ်သနာ်က့န့ၣ် လၢအကဲဝဲဒၣ် ပကတဲယၤလဲၣ် မ့မ့ၢ်ယသးပူၤဒုးအဝံၤတသ့ဘၣ်, မ့မ့ၢ်ယကစၢ်သးပူၤတဂၤန့ၣ်မ့ၢ်နီၤ ယပလၢၢ်ဘၣ်ဒုး ယဘၣ်သးသ့ၣ်ညါ ခီပညီဒ်သိးဒီး တၢ်အိၣ်ဖျါထီၣ်သးန့ၣ် အကဲသးဒ်လဲၣ်မ့ၢ်နီၤ နာ်က့သ့ၣ်ဂ့ၤန့ၣ် ပှၤကညီလၢအလံၣ်တၢ်န့ၣ် နကနာ်က့အတတဲတၢ်ဘၣ်မ့ၢ်နီၤ ဒ်သိးဒီးအဒ့မုၣ်လဲၤန့ၣ် ပှၤဘိၣ်ထီၣ်ဝံၤလၢာ်လံဒီး ပှၤဘိၣ်ထီၣ်ဝံၤလၢာ်လံ ခီပညီဒ်သိးပှၤကညီလၢယိယိဖိတဂၤန့ၣ် အီ ပှၤတဲအီၤဒ်န့ၣ်ဘျီဒုး တုၤလၢ အကဲဝဲဒၣ်အက့ၤထံၣ်က့ၤဝဲ အကၠီသ့ၣ်တၢ်မၤသးဒီးအကၠီမး အဝဲသ့ၣ်က့ၤ အကဲဝဲဒၣ် ပကတဲယၤလဲၣ် ပှၤကညီတဂၤန့ၣ် မၤသးဒ်လဲၣ်န့ၣ် နဆိကမိၣ်က့ၤ တဘၣ်လၢၤဘၣ်မ့ၢ်နီၤ မ့ၢ်ဘၣ်နာ်အီၣ်မတၤတဂၤလဲၣ် မ့ၢ်ဘၣ်ကနၣ်မတၤတဂၤလဲၣ် မ့ၢ်ဘၣ်ကၠီမုၢ်ဒုမတၤတဂၤလဲၣ် တၢ်လၢနကမၤဝဲဒၣ် တၢ်တမံၤမံၤန့ၣ်နီၤ တညီဘၣ်နီၤ အကစၢ်တဲဝဲမ့ၢ် တဲဝဲဒၣ် ယကၠီန့ၣ်မ့ၢ် တဲဝဲဒၣ် အမ့ၢ်သ့ၣ်ညါဝဲလၢအလဲၤပူၤကွံာ်ဘျီန့ၣ် လီၢ်ခံန့ၣ် ကဲထီၣ်သးဒ်ဒုး ယဆိကမိၣ်ဒုးအသံတမုာ်ဘၣ်နီၤ အဒ့မုၣ်န့ၣ်တဲဝဲဒ်န့ၣ် ပှၤတၢၢ်လီၤ ယကၠီန့ၣ် တအဲၣ်ဒိးလၢဟံၣ်ဖိဃီဖိန့ၣ် သးဖီၣ်ဒီးဘၣ်ကွၢ်ဆၢၣ်မဲာ်တၢ်ကကအံၤဘၣ် အကစၢ်တဲဝဲဒ်န့ၣ်မ့ၢ်နီၤ ဘျီန့ၣ် အကစၢ်န့ၣ်မဲာ်ထံလီၤ ဒ်န့ၣ်မ့ၢ် ဘၣ်လဲၣ် အဝဲန့ၣ် ကဲပှၤကညီလၢအဲၣ်ဟံၣ်ဖိဃီဖိမ့ၢ်နီၤ ဒ်သိးအဒ့မုၣ်တဲန့ၣ် တၢ် ခီပညီဒ်သိးဒီး မ့ၢ်ထံၣ်ဘၣ်ဝဲဒၣ်အဟံၣ်ဖိဃီဖိ ဒ်သိး မိၢ်ပၢ်ပုၢ်ဝဲၢ်သ့ၣ်ဘၣ်ကွၢ်ဆၢၣ်မဲာ်ဒၣ်ကါအံၤဒီး အတဘၣ်သးသံဘၣ်မး အဲၣ်ဒိးတဲဝဲယၤန့ၣ် အဝဲန့ၣ်အဒုးကဲဒၣ်လၢဒ်သိးဒီး ယလဲၤခီဖျိဘၣ်မးနီၤ ယအဲၣ်ဒိးတဲယၤန့ၣ် ဘျီန့ၣ် ပတထံၣ်လၢပမဲာ်ဘၣ်ဒီး ပတဲပှၤကညီဒီးတသ့ယံၤဘၣ်. တၢ်မ့ၢ်အီၤဒုးဒီး ဒ်သိးပတဲန့ၣ် အကဲဝဲဒၣ်ပလဲၤအီၤဒီးပတထံၣ်ဘၣ် နာ်က့သ့ၣ်ဂ့ၤအီၤဒုး အဝဲကွဲးဖျါထီၣ်သးလၢ လံာ်ပူၤအီၤဒုး ကဲဝဲဒ်သိး အကွဲးဖျါထီၣ်သးအိၣ် နာ်က့သ့ၣ်ဂ့ၤအီၤဒုး ပတၢ်ခွဲးတၢ်ယာ်လၢပကတဲအီၤဒီးတအိၣ်ဘၣ်. ထံလီၢ်ကီၢ်ပူၤန့ၣ် အိၣ်ဒီးတၢ်သိၣ်တၢ်သီမး ဒ်သိးနီၢ်နီၢ်စ့ၢ်ကီးတဲန့ၣ်လီၤမးနီၤ. ထံလီၢ်ကီၢ်ပူၤအိၣ်လၢတၢ်သိၣ်တၢ်သီအဃိသတးန့ၣ် ပကနၣ်သပှၢ်ကတၢၢ်လၢမုၢ်တနံၤ နီၤ ပကန့ၢ်တဲမးနီၤ ပကန့ၢ်တဲ ပဆၢမုၢ်လၢ်ဒံး တၢ်ခွဲးတၢ်ယာ်ဝဲန့ၣ် ပကန့ၢ်တဲဘၣ်စ့ၢ်ကီးန့ၣ် ပဆၢမုၢ်လၢ်မးနီၤ. ခီပညီတၢ်တမံၤဂ့ၤတမံၤဂ့ၤန့ၣ် အခီပညီဒ်သိးဒီး နပှၤကညီတဂၤမ့ၢ်တအိၣ်လၢၤဘၣ်နာ်က့နီၤ မ့ၢ်ကဲထီၣ်သးဒ်လဲၣ်ဒ်လဲၣ်နာ်က့သ့ၣ်ဂ့ၤန့ၣ် ပှၤထိလဲၤမးန့ၣ် ကဘၣ်အိၣ်တဂၤ ပှၤကညီတဂၤတချုးလၢ နလဲၤပာ်လီၤအီၤဘၣ် တချုးလၢနဟံးန့ၢ်အကၠိၣ်ဘၣ်လၢပှၤဘၣ်မူဘၣ်ဒါအစုပူၤန့ၣ် အကဲဝဲဒၣ် အန့ၣ်မးနီၤ. ဒ်န့ၣ် ပှၤဟံးမူဒါလၢဟံၣ်ဖိဃီဖိအကျါန့ၣ် ကဘၣ်အိၣ်မးဒ်န့ၣ်မးနီၤ. အဃိသတးန့ၣ် ယအဲၣ်ဒိးတဲလၢ တမံၤဂ့ၤတမံၤဂ့ၤန့ၣ်မးနီၤ အကဲဝဲဒၣ် ပဆၢမုၢ်လၢ် ပဆၢမုၢ်လၢ်တၢ်ဃီ ဟီၣ်ခိၣ်ချၢဒီတဘ့ၣ် ပဆၢမုၢ်လၢ်လၢ တၢ်မ့ၢ်တၢ်တီန့ၣ် ကအိၣ်ဖျါထီၣ်သး ပလီၢ်ကီၢ်ထဲအဒိမးနီၤ ဒ်သိးအဟံၣ်ဖိဃီဖိတဲဝဲန့ၣ် ပတအဲၣ်ဒိးမၤနီတမံၤဘၣ် နာ်က့ပအဲၣ်ဒိးသ့ၣ်ညါလၢ ဒ်လဲၣ် အဝဲ တၢ်မ့ၢ်တၢ်တီမးနီၤ. ဒ်န့ၣ်မးနီၤ တၢ်မ့ၢ်တၢ်တီ ခီပညီဒ်သိး မ့ၢ်အိၣ်ဒီးသဲၣ်သ့ၣ်သ့ၣ်ဒုး ပက ဆိကမိၣ်တမံၤမးနီၤ သဲၣ်သ့ၣ်ခီပညီဒ်သိး ကဲဝဲဒ်သိး ဒ်သိးနီၢ်နီၢ်စ့ၢ်ကီးတဲမုၢ်ကီးန့ၣ် ပှၤကညီတဂၤန့ၣ် အမၤသးဒ်လဲၣ် အဝဲဒ်လဲၣ် မ့တမ့ၢ်သ့ၣ်ပဒိပာ် တုၤလၢနမ့ၢ်ထံၣ်တၢ်ဒ်န့ၣ်ဘျီန့ၣ် နတဒိဘၣ်ကသ့ဧါ မ့ၢ်ဧါ ဘၣ်မနုၤအဃိသတးလဲၣ် နဘၣ် ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် အကဲဝဲနဘၣ်ဒိလီၤမး ဒ်န့ၣ်ထံၣ်ဧါ ခံခါအံၤန့ၣ် တၢ်တမ့ၢ်ခံဒ်သိးလၢညါတၢ်တအိၣ်နီတမံၤဘၣ် တမ့ၢ်ဧါနီၤ. ပှၤကညီတဂၤန့ၣ် မ့ၢ်ဖိခံဖျၢၣ်သၢဖျၢၣ်မးအိၣ်ဒံး ဖိတဖျၢၣ် အနည်းဆုံးတဖျၢၣ် အများဆုံးန့ၣ် ခံဖျၢၣ်ဒ်န့ၣ်မးပာ်လီၤနီၤ. ဒ်န့ၣ်မးအိၣ်ဒံး မ့ၢ်ဧါ. အဃိသတးန့ၣ် ယဆၢ ယၤန့ၣ်အီၤဒုး မ့ၢ်ယတၢ်ထံၣ်အီၤဒုးဒ်န့ၣ်မးနီၤ မ့ၢ်ပှၤဂၤတၢ်ထံၣ်အီၤဒုးဒ်လဲၣ်ဒုး ယတသ့ၣ်ညါဘၣ်. အနီၢ်ကီၢ်န့ၣ် တၢ်ခါအံၤယတအဲၣ်ဒိးတဲဘၣ်နာ်က့ ကနၣ်သ့ၣ်ညါဘၣ် အတရှဲဘၣ်မး အဲၣ်ဒိးတဲဒ်န့ၣ်မးနီၤ. အဃိသတးန့ၣ် တၢ်လၢအိၣ်ဖျါထီၣ်သးခဲခါအံၤန့ၣ် ပဆၢမုၢ်လၢ်လၢတၢ်မ့ၢ်တၢ်တီန့ၣ် အကဖျါထီၣ်မးနီၤ. ယတဲနၤ ပှၤဘၣ်သးသ့ၣ်ညါ တၢ်မ့ၢ်တၢ်တီတခါန့ၣ် နီၢ်နီၢ်စ့ၢ်ကီးကတဲပၠးသု တမံၤဂ့ၤတမံၤဂ့ၤန့ၣ် ကနဲၣ်ဝဲဒၣ်မးန့ၣ် ပဘၣ်သးသ့ၣ်ညါ ဘၣ်သးသ့ၣ်ညါဒ်သိး တၢ်မ့ၢ်တၢ်တီတခါန့ၣ် မ့မ့ၢ်လၢဒ်သိးမ့ၢ်အိၣ်ဖျါထီၣ်သးဒီးတၢ်ဂီၤဒီး မနုၤမတၤလဲၣ်ဒုး ကန့ၣ်ဒုး ဒ်သိး အဝဲ တၢ်ခါန့ၣ်အီၤဒုးတၢ်အိၣ်ဒီး ခီပညီဒ်သိးပှၤကညီတဂၤန့ၣ် တုၤလၢအိၣ်ဒီး အကဲဝဲ အပရ့သၣ်ဒ်တဘျီန့ၣ် တၢ်ခါန့ၣ်နပာ်ဘၢတန့ၢ်ဘၣ်မး ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ပှၤဘၣ်သးသ့ၣ်ညါလီၤမး. မ့မ့ၢ်ယိၤကီၢ်နာ်က့သ့ၣ်ဂ့ၤ နမၤကွၢ်ဖျါလီၤနာ်က့သ့ၣ်ဂ့ၤန့ၣ် အဝဲသ့ၣ်န့ၣ် ကဲဝဲဒ်သိး ပှၤကီၢ်ပယီၤ ဒ်သိးပှၤကီၢ်ပယီၤဖိမး, ပှၤကီၢ်ပယီၤဖိဘျီဒီး တၢ်ခွဲးတၢ်ယာ် ကအိၣ်ကကလဲၣ်မ့ၢ်ဘျီဒုန့ၣ် အနီၢ်ကီၢ်န့ၣ် တၢ်ကရၢကရိဒီဒူၣ်ညါမးနီၤ, တၢ်သီၣ်ထီၣ်တၢ်န့ၣ် အဝဲသ့ၣ်န့ၣ် ခီပညီဒ်သိးဒီး တပာ်သူၣ်ပာ်သးဘၣ် ဘျီဆိကမိၣ်လၢယိယိ ခီပညီဒ်သိးဒီး လၢညါခါသ့ၣ်န့ၣ် ဒ်သိးဒီး နီၢ်လါစ့ဖီထံၣ်လၢအဒ့မုၣ်ဖိသ့ၣ်န့ၣ် တၢ်ဂံၢ်တၢ်ဘါကၢ်သ့ၣ်ဒီးအိၣ်က့ၤနီၤ ကဲဝဲဒၣ် တၢ်တူၢ်ဘၣ်ခီၣ်ဘၣ်နီၤ လၢတၢ်ဆိကမိၣ်ဆိကမးသ့ၣ်ဒီး အိၣ်ဒုးအိၣ်က့ၤကန့ၣ်မးနီၤ, အဝဲတဲတကိးဒၣ်လၢအပုၢ်အဝဲၢ်ဖီခိၣ်သ့ၣ်မ့ၢ်ဘျီဒီး ခီပညီဒ်သိးဒီး ပကတဲယၤလဲၣ်လၢအကဟးထီၣ်န့ၣ် အဖိးဟုအမိၢ်လီၤ အတဲအမိၢ် လၢဒ်သိးပကထံၣ်လိာ်သးဝဲအံၤ ဘၣ်ဒီးအလီၢ်ခံကတၢၢ်လီၤ ယၤန့ၣ် နထံၣ်အဘျီအမိၢ်တဲအီၤလၢဟးတဲကြီဒၣ်ကန့ၣ်မး, တမ့ၢ်လၢအတဲအမိၢ်တဂၤယၤ ပှၤဃၣ်ဃၢၤနာ်က့ အဝဲတဲဝဲက့ၤကန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤဒုး အကဲဝဲဒၣ် ယနာ်သပှၢ်ကတၢၢ်လၢ အသမူသကိးလၢဘူးဘူးတံၢ်တံၢ်ဒီးအီၤသ့ၣ်တဖၣ်န့ၣ်မးနီၤ, အကဲဝဲဒၣ်ကသ့ၣ်ညါကတၢၢ်လီၤနီၤ. ဘျီန့ၣ် ဟံၣ်ဖိဃီဖိဒီးသမူသကိးလၢဘူးတံၢ်ဒီးအီၤသ့ၣ်တဖၣ်န့ၣ် ကသ့ၣ်ညါကတၢၢ်လီၤမးနီၤ. မ့ၢ်ဘျီန့ၣ် အကဲဝဲဒၣ် ယအဲၣ်ဒိးတဲတခါလၢ လဲၣ် အကဲမ့မ့ၢ်လၢ ဒ်သိးပှၤတဲလၢ ကျိၣ်ဖိစ့ဖိသ့ၣ်တဖၣ်န့ၣ် ပှၤတမၤဘူးနီတဂၤဘၣ်အိၣ်လီၤနီၤ. အနာ်က့အဝဲသ့ၣ်ကက့ၤအါကဒါကကလဲၣ်ဒီး အဝဲသ့ၣ်ဘၣ်တဲလိာ်သးမ့ၢ်နီၤ. မ့ၢ်လီၤန့ၣ် အ phone နာ်က့ မနုၤမနုၤနာ်က့ ပှၤတမၤနီတမံၤဘၣ် အိၣ်လီၤ အိၣ်ယါန့ၣ်လီၤနီၤ. ခီဖျိလၢတၢ်ကဲထီၣ်သးသတူၢ်ကလာ်ဒီး ဟံၣ်ဖိဃီဖိဒီး အဝဲသ့ၣ်ဘၣ်ကွၢ်ဆၢၣ်မဲာ်ဒ်လဲၣ်မၤဝဲတဘၣ်ဘၣ်မ့ၢ်နီၤ. အဃိသတးန့ၣ် အဲၣ်ဒိးတဲလၢ ကျိၣ်ဖိစ့ဖိပှၤကွဲးလၢမ့ၢ်အီၣ်စ့ယၤမနုၤမနုၤသ့ၣ်တဖၣ်ဒီး အဝဲတမ့ၢ်ဘၣ်မ့ၢ်နီၤ. စ့လၢအဟဲက့ၤကၠီၤဝဲသ့ၣ်တဖၣ်န့ၣ် အိၣ်ဒ်လီၤ ပှၤတမၤဘူးနီတဂၤဒံးဘၣ်နီၤ. အကဲဝဲ ထဲအဝဲ ဟံၣ်ဖိဃီဖိအပုၢ်အဝဲၢ်အသုဆွေမျိုးသ့ၣ်တဖၣ်န့ၣ်မးန့ၣ် ကွၢ်လိာ်သးမဲာ်န့ၣ် သးဘၣ်ဒိထဲလဲၣ်မ့ၢ်နီၤ ဘၣ်ကွၢ်ဆၢၣ်မဲာ်ဒီး အကဲဝဲဒၣ် ခီပညီဒ်သိး တၢ်တကုာ်တကျီလၢအဝဲသ့ၣ်ဘၣ်ကွၢ်ဆၢၣ်မဲာ်ဝဲဒၣ်တမ့ၢ်လၢအခီၣ်ထံးတုၤလၢအကတၢၢ်ဘၣ်အဃိသတးန့ၣ် အဃိသတးန့ၣ် အဲၣ်ဒိးတဲလၢ ဘၣ်ဃးလၢကျိၣ်စ့သ့ၣ်တဖၣ်န့ၣ်အီၤဒ်န့ၣ် အအိၣ်လီၤ အဝဲ အသုကမၤဝဲဒ်လဲၣ် မ့ၢ်ကက့ၤအါက့ၤဝဲဒၣ်တၢ်ကရၢကရိအစုပူၤအတၢ်တခါန့ၣ်အီၤဒီး အကဲဝဲဒၣ် အဝဲသ့ၣ် ကဘၣ်ကျဲၤကဒါမ့ၢ်နီၤ. အဝဲသ့ၣ် ဟံၣ်ဖိဃီဖိန့ၣ် တလိၣ်စ့ဘၣ် လိၣ်တၢ်အဲၣ်တၢ်ကွံလီၤ. ဒီးအဲၣ်ဒိးသ့ၣ်ညါစ့ၢ်ကီးတၢ်မ့ၢ်တၢ်တီလီၤ အိၣ်ဝဲန့ၣ်လီၤနီၤ. ဝဲဒၣ်ဒ်သိးပထံၣ်အသိးနီၤ ပထံၣ်ဝဲဒၣ်အဝဲသ့ၣ်ဟံၣ်ဖိဃီဖိနီၤ အဝဲ ပှၤကညီတဂၤမ့ၢ်နီၤ အဟံၣ်ဖိဃီဖိသူၣ်ကဆှီသးကဆှီအဃိန့ၣ် ပှၤကညီယိယိနီၤ နာ်အီၤနသုအဃိန့ၣ် ပှၤနာ်အီၤနသုနီၤ နသုဘၣ်ဆိကမိၣ်တဂ့ၤလၢနသုကမၤနၢၤပှၤကညီ နသုကကၠီၤမနုၤပှၤကညီ တၢ်လၢပှၤနာ်အီၤနသုနာ်က့သ့ၣ်ဂ့ၤန့ၣ် တၢ်လၢတၢ်မ့ၢ်တၢ်တီန့ၣ် အသံတန့ၢ်ဘၣ်မ့ၢ် ယအဲၣ်ဒိးတဲနီၤ. မ့ၢ်တဲတတီန့ၣ် သးကညီၤဘၣ်အမိၢ်ဒီးအပၢ်ရၣ်မ့ၢ် မိၢ်ဒီးပၢ်န့ၣ် သးကညီၤဘၣ်ရၣ် သ့ၣ်ညါတၢ်နီတမံၤဘၣ်. တၢ်လၢမိၢ်ပၢ်န့ၣ် လုၢ်လီၤဖိဒိၣ်ထီၣ်နဲနဲအံၤန့ၣ် ဆိကမိၣ်ပျးဘၣ် ပှၤကဆိကမိၣ်န့ၣ် ဟံၣ်ဖိဃီဖိဂီၢ်ထဲလဲၣ်ထဲလဲၣ်နာ်က့သ့ၣ်ဂ့ၤ မ့မ့ၢ်ယတၢ်ထံၣ်တဂၤန့ၣ် မုၢ်ဂၤတဖးတံၢ် ဖးပတြၢၤညါ ဖးပတြၢၤညါ ထဲတနံၤဧိၤန့ၣ် အဲၣ်ဒိးသ့ၣ်ညါတၢ်မ့ၢ်တၢ်တီ အဂၤဒုးအဝဲသ့ၣ်မၤတပၣ်ဘၣ်နာ်က့ တၢ်မ့ၢ်တၢ်တီဒီး အဲၣ်ဒိးသ့ၣ်ညါလၢပှဲၤလီၤ. ယအဲၣ်ဒိးတဲသုန့ၣ် တၢ်မ့ၢ်တၢ်တီန့ၣ် ကဟဲလၢ ဖဲလဲၣ်ဒုး ပတသ့ၣ်ညါဘၣ်. ဒ်သိးပတဲမူပှၤန့ၣ် ပှၤမ့ၢ်ဒိတၢ်ဂီၤ ပှၤမ့ၢ်ပာ်ဖျါထီၣ် တၢ်ကဲထီၣ်သးကအံၤကအံၤနီၤ မနုၤမတၤဒီး ပှၤကိးဂၤဒဲးကသ့ၣ်ညါဘၣ် ပှၤကိးဂၤဒဲးကကျၢၤ ပှၤကိးဂၤဒဲးသ့ၣ်ကမံသူၣ်မံသးအီၣ်အုးကအံၤကအံၤကအံၤနီၤဝံၤ အအံၤ ထီၣ်သီၣ်ဒီးနတသ့ၣ်ညါ လီၤသီၣ်ဒီးနတသ့ၣ်ညါဘျီဒီး နကးပှၤကညီနာ်က့ ပှၤတဲတဘၣ်နီတဂၤဘၣ်. ပှၤကလဲၤကးလၢပှၤမိၢ်ပှၤပၢ် ပှၤမိၢ်ပှၤပၢ်မးအိၣ်လၢ အိၣ်ဖးယံာ်ကံ ပှၤဘၣ်က့ၤလီၤကၠီၤအဖိဒၣ်လီၤ. ဝဲဒၣ်ပလဲၤနာ်က့ ပတထံၣ်တၢ်နီတမံၤလၢ ပလဲၤဒီးပလဲၤကိးန့ၢ်က့ၤအကလးကန့ၣ် ပှၤလဲၤဘါန့ၢ်အတၢ်ဘျီဒီး အကဲဝဲဒၣ်ပှၤကိးထီၣ်အီၤကန့ၣ် ယဒိပၠးခဲလၢာ်လီၤ. ဘၣ်မနုၤအဃိသတးလၢယဘၣ်ဒိပၠးလဲၣ်န့ၣ် အကဲဝဲနသုထံၣ်လီၤမ့ၢ်ဧါ လီၢ်ခံကတၢၢ်တနံၤန့ၣ် နသုထံၣ်မနုၤလဲၣ်. နသုထံၣ်ပှၤတဂၤလဲၣ် မ့ၢ်အစးလၢခီၣ်ထံးန့ၣ် ဘၣ်မနုၤအဃိသတးလၢတပၠး အကဲဝဲဒၣ် တၢ်ကဲထီၣ်သး အတပၠးပှၤခံဘၣ်လဲၣ်. တုၤလၢအလီၢ်ခံကတၢၢ်မး ဘၣ်မနုၤအဃိသတးလၢအဘၣ်လဲၤမၤဖျါထီၣ်သးလဲၣ်. အလိၣ်ဒ်လဲၣ်. တမ့ၢ်လၢပကတဲသုလၢအကမၣ်ဘၣ်. မ့ၢ်ဧါ, ပကဲထီၣ်ပှၤကညီတဂၤမ့ၢ်ဧါ, ကဲထီၣ်သးဒ်လဲၣ်ဒ်လဲၣ်ဒီး တဲသုမ့ၢ်ဧါ, နတဲပှၤမိၢ်ပှၤပၢ်ဝံၤသ့ၣ် ပကယၤပှၤကမျၢၢ်အိၣ်ဒံးမး အဝဲန့ၣ် အိၣ်ဒီးကမျၢၢ်မးနီၤ, အိၣ်လၢကမျၢၢ်ဘျီဒုး နကဘၣ်ကွၢ်ဆၢၣ်မဲာ်လီၤမးမ့ၢ်ဧါ, ဒ်န့ၣ်မး တၢ်ကဲထီၣ်သးအီၤဒုး ခီပညီဒ်သိး တၢ်ကဲထီၣ်သးအီၤဒုး အိၣ်လၢပှၤကညီတဂၤအစုပူၤဒုး ကဘၣ်ကွၢ်ဆၢၣ်မဲာ်လီၤဒ်လဲၣ်ဒ်လဲၣ်. ဆိကမိၣ်နသုမ့ၢ်ကွၢ် media န့ၣ် သုကထံၣ်တၢ်မ့ၢ်တၢ်တီအါန့ၢ်န့ၣ်ဒ်န့ၣ်မးနီၤ, အါန့ၢ်န့ၣ်ဒ်န့ၣ် ကဖျါထီၣ်ကဖျါထီၣ်န့ၣ် သုကထံၣ်လီၤမးနီၤ. ယထံၣ်ပှၤတီၢ်တၢ်ဒ်န့ၣ် ဘၣ်ယၤ နသုကထံၣ်လီၤမးနီၤ. ပှၤတီၢ်တၢ်ဒ်န့ၣ် အလီၤဂာ်ဒ်သိးပနၢ်ဟူန့ၣ်လီၤမး. မ့မ့ၢ်လၢစကဲးတကျၢၢ်ဟါန့ၣ်ဒုးတမ့ၢ်ဘၣ်နီၤ. အကဲထီၣ်သး တၢ်ဟါန့ၣ်တမ့ၢ်ဘၣ်နီၤ. ကဲဝဲဒၣ် တၢ်ဟါန့ၣ်တမ့ၢ်ဘၣ်. ပှၤကညီတဂၤ အလူလီၤညီအမဲာ်တူၢ်သဲး ခိၣ်သၣ်ဃံသဲးဒုး တၢ်လဲၤမးယထံၣ်ယၤတဘၣ်ဘၣ်ယဲ, တဲဝဲဒုးတဲဝဲသ့ မျိုးမျိုး, တၢ်မ့ၢ်ဒုး အိၣ်ဖျါထီၣ်သးလၢပှၤပာ်ဖျါန့ၣ် သုကွၢ်ပၠးဝဲဒုးတဆီတဆီမးနီၤ. ဝဲဒၣ်ဒုးပတၢ်ခွဲးတၢ်ယာ်ဒုးတအိၣ်ဘၣ်, အိၣ်ပကစၢ်တၢ်ခွဲးတၢ်ယာ်လၢပလဲၤထံၣ်ဒီးကန့ၣ်ကန့ၣ်ဒီးပတဲပၠးလီၤမးနီၤ. ပအဲၣ်ဒိးလၢ တၢ်မ့ၢ်တၢ်တီန့ၣ် ကဖျါထီၣ်အခီၣ်ထံးခါန့ၣ် မ့ၢ်မၤဝဲထံထံဆးဆးန့ၣ် အတကဲထီၣ်သးကကဘၣ်မးနီၤ. တခါအံၤဘျီဒုး ကဲထီၣ်သးဒီဒူၣ်ဒီထၢ, တၢ်လၢ ပှၤမ့ၢ်အိၣ်သးအိၣ်န့ၣ် နမၤဒ်န့ၣ်တန့ၢ်ဘၣ်, နမၤဝံၤတၢ်မံၤနာ်က့တန့ၢ်ဘၣ်မးနီၤ. အကဲဝဲဒၣ် တမံၤဂ့ၤတမံၤဂ့ၤန့ၣ် နဘၣ်မၤရှဲရှဲမး, ပှၤကသ့ၣ်ညါလီၤတံၢ်လီၤဆဲးမး ပှၤသူၣ်ကမံသးကမုာ်မ့တမ့ၢ်ဘၣ်န့ၣ် အအိၣ်ဘၣ်တၢ်ယါလီၤကၠိလီၤ, ဒ်န့ၣ်မးနီၤ. ပှၤမ့ၢ်ပာ် ပာ်ဖျါထီၣ်တပှၢ်တၢၢ်န့ၣ် ဝံၤလီၤမးနီၤ. ယအဲၣ်ဒိးတဲလၢ တၢ်မ့ၢ်တၢ်တီန့ၣ် အိၣ်လၢပှၤတဂၤအအိၣ်လီၤမးနီၤ. ဒ်သိးဒီး ပှၤကတဲလၢအဟံၣ်ဖိဃီဖိ အဒ့မုၣ်လဲၤမးပှၤဘိၣ်ထီၣ်ဝံၤလံဒီး လီၤတၢ်ကဲထီၣ်သးလၢပှၤကညီသတူၢ်ကလာ်ကလံၤဘျီဒီး အဝဲသ့ၣ်အီၤဒီး ပှၤကညီဆိကမိၣ်တၢ်ယိယိသးယိယိလီၤဒီး မ့ၢ်ဧါ. နကလဲၤပာ်ဒ့ၣ်ပာ်ကမၣ်လၢပှၤဟံၣ်ဖိဃီဖိဒီးတသ့ဘၣ်. အဒိမ့ၢ်ဧါ နၢ်ဂ့ၤယၤဂ့ၤ ယဆိကမိၣ်ပှၤကွၢ်တၢ်ဖိသ့ၣ်ကိးဂၤဒဲး အကကတၢၢ်ခါအံၤမး. တုၤလၢဒ်သိးမ့ၢ်သ့ၣ်ညါတၢ်မ့ၢ်တၢ်တီလီၤ အဝဲကဖျါထီၣ်ဟီ ကကပီၤထီၣ် ကဖျါထီၣ်သးန့ၣ် ကကပီၤထီၣ်ဟူကန့ၣ်မး. Okay နီၤ ကိးဂၤဒဲးအိၣ်ဆူၣ်အိၣ်ချ့.